ကဲ ကဲ နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးသ့ၣ်တဖၣ်တဘျီကဒီးနီၤ. အဝဲတနၤညါအံၤန့ၣ်ဒီး ယလဲၤထံၣ်န့ၢ်ဝဲဒၣ် တၢ်ပရၢတဘ့ၣ် ဘၣ်တၢ်ကွဲးအီၤလၢပသုးခိၣ်ဆံၣ်သူ လၢ BGF တကပၤ အဃိသတးန့ၣ်ဒီး ပတထံၣ်ကျီဘၣ်နီၤ တဲညီလိၤလိၤ သုးခိၣ်ဆံၣ်သူအတၢ်ပရၢ အဃိသတးန့ၣ်ဒီး ယဆိကမိၣ်သးမ့တမ့ၢ်တၢ်လၢအရ့ဒိၣ်ဘၣ်န့ၣ် ယဆိကမိၣ်သးလၢသုးခိၣ်ဆံၣ်သူအဝဲတကွဲးထုးထီၣ်ဝဲဒၣ်ဘၣ်. ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် ပထံၣ်ဘၣ် အါဒၣ်တၢ်တက့ၢ်လီၤနီၤ. အဝဲအံၤတမ့ၢ်လၢယအိၣ်ဃူအီၤတမ့ၢ်ဘၣ်, အါဒၣ်တၢ်တက့ၢ်လၢပထံၣ်လၢတၢ်ကစီၣ်ပူၤန့ၣ်ဒီး ပှၤတဲ အါတက့ၢ်လၢပှၤပာ်ဒ့ၣ်ပာ်ကမၣ်အီၤ အါဒၣ်တၢ်တက့ၢ်မၤသးဒ်န့ၣ် ဒီးပတထံၣ်စ့ၢ်ကီးလၢသုးခိၣ်ဆံၣ်သူန့ၣ် ဟဲထီၣ်ကတိၤဆၢ နီၤ ကတိၤထီဒါ ကတိၤကၣ် ကတိၤဂ့ၢ်လိာ်ဆၢတၢ်နီတဘျီဘၣ်. အဃိသတးဒီးန့ၣ်ဒီး တၢ်ပရၢတဘ့ၣ် ယဆိကမိၣ်သးအဝဲန့ၣ် ကမ့ၢ်ဝဲဒၣ်တၢ်ဂ့ၢ်အရ့ဖးဒိၣ်တခါ, မ့မ့ၢ်တၢ်တမံၤတလၢ်န့ၣ်ဒီး အခီပညီ ဘၣ်ဒီးတၢ်ကပှဲၤအသူၣ်ကံၢ်သးလဲပူၤက့လီၤ. အခီပညီန့ၣ်ဒီး ကဘၣ်ကွဲးထီၣ်တစဲးဖိလီၤ. ယဆိကမိၣ်ဒ်န့ၣ် အဝဲန့ၣ် ယတၢ်ဆိကမိၣ်မ့ၢ်ကမၣ်ဒီး ဝံသးစူၤ. အဃိသတးဒီးန့ၣ်ဒီး ယံာ်ယံာ်မး ပထံၣ်သုးခိၣ်ဆံၣ်သူအတၢ်ပရၢဒ်အံၤတဘ့ၣ် အဃိန့ၣ်ဒီး ယဆိကမိၣ်သးလၢ အဲၣ်ဒိးဒုးသ့ၣ်ညါ ပှၤကွၢ်တၢ်ကစီၣ်ဖိသ့ၣ်တဖၣ်စ့ၢ်ကီး တၢ်ပရၢန့ၣ်ဒုးကွဲးဝဲဒၣ် တမ့ၢ်တၢ်ဂ့ၢ်လၢ အအၢအသီနီတမံၤဘၣ်, တမ့ၢ်တၢ်ပာ်ဒ့ၣ်ပာ်ကမၣ်ပှၤနီတဂၤဘၣ် လၢတၢ်ပရၢအပူၤန့ၣ်. အဃိသတးဒီးန့ၣ်ဒီး အနီၢ်ကီၢ်တၢ်ပရၢဝဲန့ၣ် ကွဲးဝဲဒၣ်လၢပယီၤကျိာ်, ဘၣ်ဆၣ်နာ်က့ ယဲဒၣ်ခီန့ၣ်ဒီး ယဖးပယီၤတဘၣ်, ယဖးပယီၤတဘၣ်ဘၣ်အဃိန့ၣ်ဒီး ယဃ့ကညးဝဲဒၣ်တံၤသကိး သရၣ်ဖိလါ ယမၢအဝဲမၤစၢၤယၤ ဒီးအဝဲကွဲးန့ၢ်ယၤ, အဃိန့ၣ်ဒီး ယဘၣ်စံးဘျုးအီၤဖးဒိၣ်ညါန့ၣ်လီၤ. ကဲ တၢ်ပရၢတဘ့ၣ်အံၤန့ၣ် ကွဲးလီၤဝဲဒၣ် ကျိထံန့ၢ်ယၤကိးဖျၢၣ်ဒဲးလီၤ. ကွဲးန့ၢ်ယၤစးထီၣ်လၢအတိခိၣ်ကတၢၢ်တဖျၢၣ်တုၤလၢအကတၢၢ်လီၤ. ကွဲးဝဲဒၣ်လၢပှၤကညီကျိာ်ခဲလၢာ်လီၤ. တၢ်ပရၢအခိၣ်တီန့ၣ် ကွဲးဝဲဒၣ် လီၢ်ခၢၣ်သးပှၤဟ့ၣ်ကူၣ်ဟ့ၣ်ဖး ဒီးပှၤပၢဆှၢရဲၣ်ကျဲၤတၢ်ကရူၢ် သုးခိးကီၢ်ဆၢ အဝဲန့ၣ်ပသ့ၣ်ညါလၢအမ့ၢ်ဝဲ BGF ဝံၤဘျီန့ၣ်ဒီး ကညီကီၢ်စဲၣ် လံာ်နီၣ်ဂံၢ်န့ၣ်အိၣ်စ့ၢ်ကီးဝဲဒၣ်နီၤ, လံာ်နီၣ်ဂံၢ် တၢ်တခါဒီးယတတဲပၠးသုလၢၤဘၣ်. မ့မ့ၢ်လၢမုၢ်နံၤမုၢ်သီဖဲကွဲးဝဲဒၣ်လံာ်ပရၢ လံာ်တဘ့ၣ်အံၤန့ၣ် မုၢ်နံၤမုၢ်သီခီန့ၣ် လါအီးကထိဘၢၣ် 17 သီ 2022 နံၣ်, 17 သီဒီးအခီပညီကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူ ကွဲးန့ၢ်ဝဲဒၣ်ဆူန့ၣ် သၢဒူၣ်, အခီပညီတၢ်ပရၢတခါအံၤန့ၣ်ဒီး ကွဲးန့ၢ်ပှၤသၢဒူၣ် တိခိၣ်တဒူၣ်န့ၣ် KNU KNLA တၢ်ဃူတၢ်ဖိးကရၢ, ယဆိကမိၣ်သးကမ့ၢ်လၢ PC လီၤ တၢ်တဒူၣ်အံၤ, ဝံသးစူၤ ခံဒူၣ်တဒူၣ်ခီန့ၣ် KNLA သုးရ့ၣ် 101 အဝဲန့ၣ်လၢသုးက့နွံတကပၤ ဝံၤဘျီန့ၣ် သၢဒူၣ်တဒူၣ်ခီန့ၣ် KNDO သုးရ့ၣ် 5 အဝဲဒၣ် တၢ်ပရၢတဘ့ၣ်န့ၣ် ဆှၢန့ၢ်ဝဲဒၣ်ပှၤသၢဖုအံၤ, မ့မ့ၢ်လၢတၢ်ဂ့ၢ်တၢ်ကျိၤခီန့ၣ် ကွဲးဝဲဒၣ်ဒ်အံၤ, တၢ်ဂ့ၢ်တၢ်ကျိၤ တၢ်ဟ့ၣ်ဒုးသ့ၣ်ညါ တၢ ဘၣ်ထွဲဒီးတၢ်ဂ့ၢ်လၢအဖီခိၣ်အံၤအသိး ဆၢကတီၢ်ခါအံၤ ထံရူၢ်ကီၢ်သဲးတၢ်ဘၣ်ဂ့ၤဂီၤအဃိ မ့ၣ်ပိၢ်ပိၢ်ထီၣ်ဝဲလၢတၢ်လီၢ်သကုၤဆးဒးအဖီခိၣ် ဒ်သိးပဟီၣ်ကဝီၤအပူၤ တၢ်သုတကဲထီၣ်အသးဒ်သိးအံၤတဂ့ၤအဂီၢ် ပမၤဝဲတၢ်သမံသမိးလီၤဆီန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါ တဲဝဲဒၣ်လၢခီဖျိလၢ မ့ၣ်ပိၢ်သ့ၣ်တဖၣ်ပိၢ်ထီၣ်လၢ တၢ်လီၢ်အါပူၤအါတီၤ တၢ်လီၢ်သကုၤဆးဒး တဲဝဲဒၣ် လၢပဟီၣ်ကဝီၤပူၤအဃိသတးန့ၣ် တဲဝဲဒၣ် ပကမၤဝဲဒၣ်တၢ်သမံသမိးလီၤဆီ အခီပညီလၢတၢ် စံၣ်ထီၣ်စံၣ်လီၤတကပၤ အဝဲဒုးသ့ၣ်ညါဆိဝဲဒၣ် ပကမၤတၢ်သမံသမိးနီၤ ကဆီလီၤက့ၤယၤ ကမၤဝဲဒၣ်ဒ်လဲၣ်ဒ်လဲၣ် ယဆိကမိၣ်သး ကအိၣ်ဒီးအသုဝဲသ့ၣ်တဖၣ်အတၢ်ရဲၣ်တၢ်ကျဲၤနီၤ. ခံထံၣ်တထံၣ်န့ၣ် တဲဝဲဒၣ်ဒ်အံၤ လၢတၢ်ဂ့ၢ်အံၤအဃိ တၢ်ကရၢကရိလၢဘၣ်တၢ်ဒုးသ့ၣ်ညါအီၤတဖၣ် အခီပညီ KNLA, KNU KNLA, PC, KNLA သုးရ့ၣ် 101 ဒီး KNDO သုးရ့ၣ် 5 တၢ်ကရၢကရိလၢဘၣ်တၢ်ဒုးသ့ၣ်ညါအီၤတဖၣ် ဖဲအလဲၤထီၣ်က့ၤလီၤတဘျီလၢ်လၢ်န့ၣ် ကဘၣ်ဒုးသ့ၣ်ညါဆိပှၤ ဒီးသိလ့ၣ်လၢအဟးထီၣ်က့ၤလီၤတခိၣ်လၢ်လၢ်န့ၣ် တချုးတုၤတၢ်သမံသမိးအလီၢ် ကဘၣ်ပာ်လီၤအသိလ့ၣ်မဲာ်ကလၤ ဒီး ဒိးသမံသမိးအသး လၢတၢ်မဲာ်မုာ်နါဆၢအပူၤ အဂီၢ်မ့ၢ်တၢ်ဒုးသ့ၣ်ညါန့ၣ်လီၤ. အကွဲးတၢ်ခါအံၤကနၣ်မုာ်တမံၤက့ၤနၤနီၤ, ဒိးသမံသမိးသးလၢတၢ်မဲာ်မုာ်နါဆၢ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဃ့ကညးတၢ်ဒုးသ့ၣ်ညါခံခါ, တိခိၣ်တခါန့ၣ် ကဒုးအိၣ်ထီၣ်တၢ်သမံသမိး, ခံခါတခါန့ၣ် တၢ်ကရၢကရိ လၢတၢ်ပရၢလၢဘၣ်တၢ်ဆှၢန့ၢ်အီၤသၢဖုအံၤန့ၣ် ဖဲကဟးထီၣ်ဟးလီၤတဘျီလၢ်န့ၣ် တဲဝဲဒၣ် ကဘၣ်ဒုးသ့ၣ်ညါဆိပှၤ, ဝံၤဘျီန့ၣ် ဖဲလဲၤကတုၤလၢတၢ်သမံသမိးအလီၢ်န့ၣ် မၤလီၤသုကါအမဲာ်ကလၤ ဒိးသမံသမိးသးလၢတၢ်မဲာ်မုာ်နါဆၢ တဲဝဲဒၣ်ဒ်န့ၣ် လၢတၢ်အဲၣ်တၢ်ကွံလီၤ. မ့ၢ်ကွၢ်တကပၤန့ၣ်ဒုး ဃ့ကညးလိာ်သးလၢတၢ်အဲၣ်တၢ်ကွံလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်ခံထံၣ် ဒီးဆဲးလီၤဝဲဒၣ်သုးခိၣ်ကျၢၢ် စီၤဆံၣ်သူး နဲၣ်ရွဲၣ်ခိၣ်ကျၢၢ် လီၢ်ခၢၣ်သး ပှၤဟ့ၣ်ကူၣ်ဟ့ၣ်ဖး ဒီးပှၤပၢဆှၢရဲၣ်ကျဲၤတၢ်ကရူၢ် သုးခိးကီၢ်ဆၢ ကညီကီၢ်စဲၣ်. အဝဲအံၤမ့ၢ်ဝဲဒၣ် တၢ်ဂ့ၢ်ခံထံၣ် ယဆိကမိၣ်သး တၢ်ဂ့ၢ်အဂၤတခါကဒီးန့ၣ်ဒီး ယဆိကမိၣ်သးမ့ၢ် ပယီၤန့ၣ် ကဆီၣ်သနံးအဝဲဒၣ်သုးခိၣ်ဆံၣ်သူးအတဲတဘၣ်ဘၣ် လၢ ခီပညီန့ၣ် ကဘၣ်မၤတၢ်တမံၤမံၤ ကကန့ၣ်မး လၢခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ် ကဲထီၣ်သးအံၤအဃိ မ်ကမၤတၢ်တမံၤမံၤတက့ၢ်. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်ခံထံၣ် တၢ်ပရၢတဘ့ၣ်လၢသုးခိၣ်ဆံၣ်သူးထုးထီၣ်ဝဲဒၣ်န့ၣ်လီၤ. ဒ်သိးဒီးယတဲအသိးလီၤ လၢတၢ်ပရၢပူၤပဖးလံ လၢတၢ်ဒူဒူဟ့ဟ့ လီၤဒူလီၤဟ့လီၤ တီၢ်သံတီၢ်ဆါလိာ်သးဒုးတထံၣ်နီတမံၤနီတကျးဘၣ် အိၣ်ဒၣ်တၢ်ဒုးသ့ၣ်ညါဒီးတၢ်ဃ့ကညးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ပရၢလၢဘၣ်တၢ်ထုးထီၣ်အီၤလၢသုးခိၣ်ဆံၣ်သူးန့ၣ်လီၤ. ယဆိကမိၣ်သးလၢ အဝဲအံၤန့ၣ်ဒီး တၢ်ပရၢအဂ့ၢ်အကျိၤဒီးအိၣ်ဒၣ်ဝဲအံၤလီၤ. တနီၤနီၤန့ၣ်ဒီး ကကနၣ်ဝဲဒၣ် ကလိၤနၢ်တလိၤနၢ်ဒ်သိးဒီး ယဖးပၠးသုဒုးတဲတဘၣ်ဘၣ် ဘၣ်ဆၣ်နာ်က့ဒ်တၢ်ကွဲးအသိး ယတဲဒ်တၢ်ကွဲးအသးန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.